ဟါလၢအဂ့ၤ ဒီပုၢ်ဒီဝဲၢ် တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်တဘျီကဒီး, တဟါညါအံၤ ဟံးန့ၢ်ဝဲဒၣ်တၢ်ကစီၣ်ဖုၣ်ဖုၣ်ကိာ်ဖိခံခါ, လၢယအဲၣ်ဒိးဒုးသ့ၣ်ညါ, ဟ့ၣ်ဒုးသ့ၣ်ညါ, တဲပျးဂုာ်တံၤသကိးပှၤကွၢ်တၢ်ကစီၣ်သ့ၣ်တဖၣ်န့ၣ်လီၤ. လဲၤဆိလၢတၢ်ကစီၣ်ဖုၣ်ဖုၣ်ကိာ်ဖိတိခိၣ်တခါ, တၢ်တခါအံၤန့ၣ်ဒီး ယဟံးန့ၢ်ဝဲဒၣ်လၢ ဘီကီငါလၢ် အဝဲကွဲးလီၤတၢ်ကစီၣ်တခါအံၤန့ၣ် ဖဲပဟါတနံၤ ဖဲ 28 6 2023 အတၢ်ကစီၣ်ခိၣ်တီန့ၣ် ဘီကီငါလၢ် ကွဲးလီၤဝဲဒၣ်ဒ်အံၤ လၢယိၤကျိာ်တဲဝဲ ทีมพูดคุยสันติภาพของรัฐ SPTT ประชุมเพื่อเดินหน้าแผนสันติภาพ กับกลุ่มสมาชิกคณะทำงานสร้างสันติภาพ กลุ่มติดอาวุธชาติพันธุ์พื้นเมือง กลุ่มที่ลงนามในหนังสือสัญญาเกี่ยวกับการยุติการสู้รบทั่วประเทศ PPST NCA EAOs ห้ากลุ่ม အတၢ်ကစီၣ်ခိၣ်တီအတၢ်ထီကဲးဖိန့ၣ် တဲဝဲဒၣ်လၢအဝဲ PPST team လၢအဝဲကတိၤ တၢ်မုာ်တၢ်ခုၣ် အဝဲန့ၣ်ပယီၤသုးပဒိၣ် ပာ်ထီၣ်ဝဲဒၣ်အ team တ team အံၤန့ၣ် အသုဝဲသ့ၣ်တဖၣ်န့ၣ်ဒီး အိၣ်ဖှိၣ်သကိးဝဲ, အိၣ်ဖှိၣ်သကိးဝဲဒၣ်ဒီး အဝဲဒၣ်ပှၤမၤသကိးတၢ် တၢ်မုာ်တၢ်ခုၣ်အကရၢ ဒီးကလုာ်ဒူၣ်သ့ၣ်တဖၣ်လၢအလဲၤမၤသကိးဝဲဒၣ် NCA သ့ၣ်တဖၣ်ခဲလၢာ်န့ၣ် ယဲၢ်ဖုန့ၣ်လီၤ. အခီပညီန့ၣ်ဒီး အဝဲအိၣ်ဖှိၣ်သကိးဝဲဒၣ်တဘျီညါအံၤ ပှၤလၢအလဲၤထီၣ်တၢ်အိၣ်ဖှိၣ်န့ၣ် အိၣ်ဝဲဒၣ်ယဲၢ်ဖု, ကဲ, တၢ်ကစီၣ်ဆူမဲာ်ညါန့ၣ်ဒီး အဝဲကွဲးဝဲဒၣ်တဲဖဲ 26 27 28 လါယူၤတလါညါအံၤ 2023 တၢ်ဆၢကတီၢ်န့ၣ်ဒီးဖဲ အဝဲဒၣ် အနၣ်ရံၣ် 10 တုၤလၢမုၢ်ဃ့လီၤ 3 နၣ်ရံၣ် ပှၤဘၣ်မူဘၣ်ဒါ ဒ်သိးဒီးယတဲမုၢ်ကီၢ်န့ၣ် SPTT ကိးဝဲဒၣ် State Peace Talk Team အဝဲန့ၣ်ဒီး ပကတဲတ့ၢ်မး ဘၣ်တၢ်ပာ်ထီၣ်ဝဲဒၣ်လၢပယီၤသုးပဒိၣ်တဖုအံၤ, ဝံၤဘျီန့ၣ်ဒီး NSPNC National မတၤဒ်လဲၣ် ယဖးက့ၤတဘၣ်လၢၤဘၣ် ယဖးထီဖးယွဲတလၢ အဃိသတးဒီးန့ၣ်ဒီး အသုဝဲသ့ၣ်တဖၣ်န့ၣ် အိၣ်ဖှိၣ်သကိးဝဲဒၣ်တဲဝဲ ဒီးအဝဲကလုာ်ဒူၣ်လၢအမၤဝဲဒၣ်တၢ်ပတုာ်တၢ်ခး ဒီးပယီၤသုးပဒိၣ်အံၤန့ၣ် တဲဝဲခါခါအံၤန့ၣ်ဒီး ပှၤလၢအဟဲထီၣ်တၢ်အိၣ်ဖှိၣ်န့ၣ် အိၣ်တ့ၢ်က့ၤယဲၢ်ဖုလီၤ. ที่เหลืออยู่ห้ากลุ่ม တဲဝဲဒၣ်ဒ်န့ၣ် ဒီးအိၣ်ဖှိၣ်သကိးဝဲဒၣ်လၢတၢ်လီၢ်န့ၣ် လၢ နေပြည်တော် နေပြည်တော် ဒီးတဲဝဲဒၣ်ခံခီခံကပၤလၢာ်န့ၣ်ဒီး အဝဲဒၣ်ထံၣ်လိာ်သး ဒီးအိၣ်ဖှိၣ်သကိးဝဲဒၣ် ဒီးယၢၤထီၣ်သကိးဝဲဒၣ်တၢ်ဂ့ၢ်တၢ်ကျိၤလၢအပူၤကွံာ်သ့ၣ်တဖၣ် လၢအဘၣ်ထွဲဘၣ်ဃးလိာ်သးဒီးတၢ်မုာ်တၢ်ခုၣ် အခီပညီအတၢ်အိၣ်ဖှိၣ်န့ၣ်ဒီး အဝဲဒၣ် ယိၤကွဲးဝဲဒၣ်ဒ်အံၤနီၤ ပှၤတအကွဲးတၢ်န့ၣ် အါတက့ၢ်လၢအဝဲကွဲးဝဲဒၣ်ဘျီန့ၣ်ဒီး အဝဲကွံာ်လဲၤဘျးထီထီၣ်က့ၤဝဲဒၣ် အခီပညီန့ၣ် အတၢ်န့ၣ်ထီဘျီယမၤလီၤဖုၣ်ကဒါက့ၤ တၢ်အိၣ်ဖှိၣ်သကိးတဘျီညါအံၤ တဲဝဲဒၣ် ประเด็นเกี่ยวกับการประชุมสันติภาพ เสถียรภาพ และการพัฒนาภูมิภาค ปัญหายาเสพติด และการแก้ไขเพิ่มเติมมาตราพื้นฐานของรัฐธรรมนูญปี 2008 အတၢ်အိၣ်ဖှိၣ်တဘျီညါယကွၢ်လံနီၤ အသုဝဲသ့ၣ်တဖၣ်န့ၣ် တဲဝဲဒၣ်တၢ်ဂ့ၢ်လၢကအိၣ်ဖှိၣ်ဝဲဒၣ်န့ၣ် တၢ်မုာ်တၢ်ခုၣ်အဂ့ၢ်ကျိၤ เสถียรภาพ အခီပညီ ပကတဲဒ်လဲၣ် တၢ်လၢ เสถียรภาพ န့ၣ် မ့မ့ၢ်လၢမီတကာန့ၣ် ကဘၣ်အိၣ်ဒီး เสถียรภาพ ဒီးမုၢ်တဘ့ၣ်ဒီးခံးလီၤကဒါဒီးလံနၤ ယမဲာ်ထီၣ်သူဒီးလံ ဝံၤဘျီန့ၣ်ဒီး ဘၣ်ဃးဒီးတၢ်လဲၤထီၣ်လဲၤထီ ဝံၤဘျီန့ၣ်ဒီး ဘၣ်ဃးဒီးကသံၣ်ကသီသ့ၣ်တဖၣ် ဝံၤဘျီန့ၣ်ဒီး တၢ်ကဘှီဘၣ်ဃးလိာ်က့ၤဝဲဒၣ်လံာ်တၢ်သိၣ်တၢ်သီ 2008 အလံာ်တၢ်သိၣ်တၢ်သီအဂ့ၢ်အကျိၤတဲဝဲ ဖဲဖဲအံၤန့ၣ် ဒုးကွဲးဒုးပာ်ဒီးတၢ်မုာ်တၢ်ခုၣ်ဒုးပာ်တၢ်ဃီ ဘၣ်ဆၣ်သနာ်က့ဒီးန့ၣ်ဒီး အဂ့ၢ်အကျိၤလၢအဒိၣ်ဒိၣ်ယိာ်ယိာ်ဃီန့ၣ် တအိၣ်ဘၣ်. မ့ၢ်ယကွၢ်တၢ်ဂ့ၢ်တခါအံၤန့ၣ် မ့ၢ်တဲလိာ်တဘၣ်ထွဲဘၣ်ဃးလိာ်သးဒီးထံဆၢကီၢ်ဆၢတၢ်ဒုးတၢ်ယၤပၣ်ဃုာ်နီတခါဘၣ်, တပၣ်ဃုာ်ဘၣ်. ဝံၤဘျီန့ၣ်ဒီး ပှၤလၢအအိၣ်ဖှိၣ်န့ၣ်ဒီး လၢပယီၤတကပၤန့ၣ် ပာ်ဝဲဒၣ်ယၤပျ့ၣ် ဝံၤဘျီန့ၣ် ဆူမဲာ်ညါတဂၤန့ၣ် အဝဲဒၣ် ခိးခိးခိး พลโท มงเมธง ခံဂၤတဂၤ အဝဲန့ၣ်လၢပယီၤသုးတကပၤ ဝံၤဘျီန့ၣ်ဒီး ဒ်သိးဒ်ယတဲဖဲမုၢ်ကီၢ်န့ၣ်လီၤ. ပှၤလၢဟဲအိၣ်ဖှိၣ်န့ၣ်ဒီး လဲၤအိၣ်ဖှိၣ်သကိးဝဲဒၣ်လၢ နေပြည်တော် လၢ နေပြည်တော် ဝံၤဘျီပှၤလၢအဟဲအိၣ်ဖှိၣ်န့ၣ် ခိးအိၣ်တဘျုးဖုညါအံၤ ဝံသးစူၤ တၢ်တခါအံၤ ပယီၤသုးခံဂၤတကးဘၣ် ခိးတဘျုးဂၤညါ အကွဲးတၢ်ခါဒ်သိးယတဲမုၢ်ကီၢ်န့ၣ် ယဘၣ်ကွၢ်ကပၤကွံာ်ဘျီ ယတိၢ်က့ၤပှၤမံၤတန့ၢ်လၢာ်လၢၤဘၣ်. ဘၣ်တၢ်နီတမံၤဘၣ် တဘျုးဂၤ လၢအဝဲဒၣ် ပယီၤအခၢၣ်စးသ့ၣ်တဖၣ်န့ၣ် ဝံၤဘျီန့ၣ်ဒီး အဝဲဒၣ်ပှၤလၢအစိာ်တၢ်စုကဝဲၤ လၢဟဲအိၣ်ဖှိၣ်သကိးလၢတၢ်တဘျီညါအံၤန့ၣ် ခဲလၢာ်န့ၣ် ဒ်သိးယတဲမုၢ်ကီၢ်န့ၣ် အိၣ်ဝဲဒၣ်ယဲၢ်ဖု, တိခိၣ်တဖုန့ၣ်ဒီးပအိၣ် P ပအိၣ် National Liberation Organization, ဝံၤဘျီန့ၣ် ပအိၣ် National Liberation Front, အဝဲန့ၣ်တိခိၣ် ပှၤလၢအဟဲအိၣ်ဖှိၣ်န့ၣ်ဒီး ကိးဝဲဒၣ် ခုအိကး အဝဲန့ၣ်တိခိၣ်တဖု, ခံဖုတဖုန့ၣ် Arakan Liberation Party, Arakan Liberation Army, အဝဲန့ၣ်ပှၤလၢဟဲအိၣ်ဖှိၣ်တၢ်န့ၣ်ဒီး ဒေါ်စောမြလါစလ့ ဝံၤဘျီန့ၣ် ဆူမဲာ်ညါတဖု သၢဖုတဖုန့ၣ် ပှၤလၢအဟဲအိၣ်ဖှိၣ်န့ၣ် အဝဲဒၣ်ကျိၣ်ထူဘီ Karen Organization, ဝံၤဘျီန့ၣ် Democratic Karen Believing Army, KKO, DKBA, ပှၤလၢအလဲၤအိၣ်ဖှိၣ်န့ၣ်ဒီး သုးခိၣ်စီစ့ၣ်ဝ့ ဝံၤဘျီန့ၣ်ဒီး ဆူမဲာ်ညါလွံၢ်ဖုတဖုန့ၣ် ပှၤလၢအလဲၤအိၣ်ဖှိၣ်န့ၣ် Karen National Union, Karen National Liberation Army Peace Council, အခီ PC, ပတဲတၢ်ကတိၤလၢဖုၣ်ဖုၣ်, ပှၤလၢအလဲၤအိၣ်ဖှိၣ်န့ၣ်ဒီး Doctor သရၣ်မုၣ်နီၢ်ကပီၤထူ, ဝံၤဘျီန့ၣ်ဒီး လၢအကတၢၢ်တဖု ပှၤလၢအလဲၤအိၣ်ဖှိၣ် ဒီးပယီၤတဘျီညါအံၤဒီး Lahu Democratic Union, LDU, ပှၤလၢအလဲၤအိၣ်ဖှိၣ်န့ၣ်ဒီး ကၠၤဖၠူ အဝဲန့ၣ်ဒီးပှၤယဲၢ်ဒူၣ် လၢအသုးဝဲသ့ၣ်တဖၣ် လဲၤအိၣ်သကိးဝဲဒၣ် ဒီးပယီၤ လၢအတၢ် ခီပညီန့ၣ် လၢအပူၤကွံာ်န့ၣ် နအိၣ်ဖှိၣ်ထီဘိလီၤ, တဝီညါလဲၤအိၣ်ဖှိၣ်ကဒီး, လဲၤအိၣ်ဖှိၣ်ကဒီး, ဝံၤဘျီန့ၣ်ဒီး အတၢ်ရဲၣ်တၢ်ကျဲၤန့ၣ် အိၣ်ဝဲဒၣ်ကကန့ၣ်ကွ့ၢ်ကွ့ၢ်လီၤ. ဝံၤဘျီန့ၣ် မ့မ့ၢ်လၢအဝဲဒၣ် Restoration Council of Shan State, Shan State Army, RCSS SSA, တိခိၣ်တဖု, ဝံၤဘျီန့ၣ် New Mon State Party, Mon National Liberation Army, ခံဖုတဖုန့ၣ် တဲဝဲဒၣ် တၢ်ခံဖုန့ၣ် အခီပညီယိၤဒိၣ်ဒီး Mon န့ၣ် အသုဝဲသ့ၣ်တဖၣ်န့ၣ် ကဟဲထံၣ်လိာ်သးဒီးပယီၤသုး ကတဲသကိးတၢ်လၢခံတဘျီန့ၣ်လီၤ. ဟဲအိၣ်ဖှိၣ်တဘျီညါအံၤ ဟဲလီၤတံၢ်လံန့ၣ် ယဲၢ်ဖု ဒ်သိးယတဲထီၣ်မုၢ်ကီၢ်န့ၣ် ပၣ်ဒီး DKBA ပၣ်ဒီး PC ပၣ်ဒီးမတၤဒ်လဲၣ် ပၣ်ဒီး ရခၢၣ် ပၣ်ဒီး ခဲလၢာ်န့ၣ် ယဲၢ်ဖု ဒီးခံဖုလီၤလီၤဆီဆီန့ၣ် ကဟဲအိၣ်ဖှိၣ်ကဒီးဝဲဒၣ်လၢခံတဘျီ, ဝံၤဘျီန့ၣ် တဲဝဲဒၣ်ဒ်အံၤ, မ့မ့ၢ်လၢ Karen National Union, Karen National Liberation Army, ဝံၤဘျီန့ၣ် Chin National Front, Chin National Army ခံဖု, ဝံၤဘျီန့ၣ် သၢဖုတဖုန့ၣ် All Burma Student Democratic Front, သၢဖုတဖု, ပှၤသၢဖုအံၤန့ၣ် တဲဝဲဒၣ် အိၣ်ဒီးတၢ်ဒုးတၢ်ယၤလၢထံလီၢ်ကီၢ်ပူၤ အဃိသတးန့ၣ် ပှၤသၢဖုအံၤန့ၣ် တဟဲဝဲဒၣ် မင်းအောင်လှိုင် အကွဲမုာ်ဝဲဒၣ်တၢ်အိၣ်ဖှိၣ်တဘျီညါအံၤဘၣ်န့ၣ်လီၤ. အဝဲန့ၣ် လၢပကီၢ်သူလ့ၤတကပၤဒုး မ့မ့ၢ်ဖျါထီၣ်ယၤဒုး ပှၤကမျၢၢ်ဒုးသးဆူၣ်ဒီးလံ, ပဝဲဒၣ်ကီၢ်သူလ့ၤဒုး ပတလဲၤဘၣ် ကနးလီၤ. အဝဲန့ၣ် ဘၣ်မနုၤဃိသတးလဲၣ်, အဝဲန့ၣ်မ့ၢ်ဝဲဒၣ် သဝီဖိကမျၢၢ်သ့ၣ်တဖၣ် တမ့ၢ်ထဲလၢကီၢ်ချၢဘၣ် ကီၢ်ပူၤသနာ်က့န့ၣ် တအဲၣ်ဒိးဟ့ၣ် လၢပခိၣ်ပနၢ်ပသိၣ်ဒူပသုးမုၢ်သံၣ်ဘိသ့ၣ်တဖၣ် လဲၤမၤဘံဘူဘၣ်အၢအသးဒီးပယီၤသုးန့ၣ်ဘၣ်. အဝဲန့ၣ်မုာ်သူၣ်မုာ်သးကတၢၢ်န့ၣ်လီၤ. သၢဖုလၢတလဲၤဘၣ် အိၣ်ဝဲဒၣ် KNLA, Chin, ဝံၤဘျီန့ၣ် ပယီၤကၠိဖိ အကရူၢ်သ့ၣ်တဖၣ် တလဲၤဝဲဒၣ် မင်းအောင်လှိုင် အတၢ်ကွဲးတဘျီညါအံၤဘၣ်န့ၣ်လီၤ. ကဲ, အဝဲန့ၣ်တၢ်ကစီၣ်ဖုၣ်ကိာ်ဖိတိခိၣ်တခါ တဖုၣ်လၢၤဘၣ် တၢ်ခွံပနံးလံ. ကဲ, လဲၤကဒါက့ၤဆူမဲာ်ညါတခါ ယကမၤလၢချ့ကဲးဖိ ဘၣ်ဘျီတဲတၢ်စ့ၣ်ထီၣ်ယၤအံၤနၤ ယသးလၢာ်နီၤ ယကမၤကွၢ်ဖုၣ်ဖုၣ်ကိာ်ဖိန့ၣ် တသ့ဘၣ် ဖးထီၣ်ဖးယွဲၢ်န့ၣ်ယၤမးမး. ကဲ, လဲၤကဒါက့ၤလၢတၢ်ကစီၣ်ခံခါတခါ, ခံခါတခါအံၤန့ၣ် တၢ်ကစီၣ်တခါအံၤဒီးကွၢ်ဒီးလီၤသးကညီၤဒီးက့ၤနၤ တၢ်ကစီၣ်န့ၣ် ယတဲဒုးဘၣ်ဒီးကထီကဒီးတကဲးလီၤ ယမ့ၢ်တဲကဒီးတၢ်တခါအံၤ, တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ sanook.com အဝဲကွဲးလီၤဒၣ်ဖဲမဟါတနံၤ 28 ဃု 2023 တၢ်ဆၢကတီၢ် 11 နၣ်ရံၣ် 51 ပနံး, ယကမၤလၢချ့လီၤ တဲဝဲဒၣ် ကျဲလၢကဃုထၢန့ၣ် တၢ်ကစီၣ်ခိၣ်တီ တဲဝဲဒၣ်ကျဲလၢကဃုထၢန့ၣ် အိၣ်စှၤဒိၣ်မး တဲဝဲဒၣ်ပယီၤခွါတဂၤ အဝဲဒၣ်ဟဲဃုဖံးဃုမၤလၢယိၤကီၢ်ပူၤနီၤ, ဃုတၢ်မၤဒီးတဘၣ်ဒံးဘၣ် ကျိၣ်စ့ဒီးတအိၣ်ဘၣ် တဲဝဲ, လၢတၢ်လုၢ်အီၣ်သးသမူဂီၢ်ဒီး တဲဝဲကလဲၤဃုအီၣ်ကွၢ်ချိၣ် ကလဲၤဃုဒဲးအီၣ်ကွၢ်တၢ်ဒိးဒီး လဲၤဝၢ်လီၤလၢထံကျါဒီး မ့ၢ်အပီထံတသ့ဘၣ်ခီဧါ မ့ၢ်အခီၣ်တပျၢ်ခီဧါ, ပလီၢ်အုးသံဝဲဒၣ်လၢထံကျါန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, နီၢ်တၢ်လီၢ်တၢ်ကျဲန့ၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးလၢ 27 သီဖဲအတဟါတနံၤ နီၢ်ပၢၤကီၢ်လၢတၢ်လီၢ်ဘၣ်ဖျံစမူးပြၣ်ကၣ် နီၢ်ဒိးန့ၢ်ဘၣ်တၢ်ကစီၣ်လၢတဲဝဲပှၤလီၤအုးသံလၢထံတဂၤ တဲဝဲဒၣ်လၢဒၢးတဖျၢၣ်အပူၤ, ဝံၤဘျီန့ၣ်ဒီးကွဲးလီၤဝဲဒၣ်အသးဒီးပှၤဘၣ်မူဘၣ်ဒါသ့ၣ်တဖၣ်လဲၤကွၢ်ဝဲဒၣ်န့ၣ်လီၤ. လဲၤတုၤဘျီဒီးလဲၤထံၣ်ဝဲဒၣ်ပှၤတဂၤအမံၤလၢစီၤမီၣ်နိ အသးဝဲဒၣ် 41 နံၣ်, နီၢ်သံဝဲဒၣ်လၢအီထီ နီၢ်ကူဝဲဒၣ်ဖျီၣ်ခံခီၣ်ဖုၣ်ထဲတဘ့ၣ်လီၤ. အလိၤန့ၣ်ဘၣ်ကၠီၣ်ဘၣ်သ့ထဲထံကလးလီၤ. နီၢ်တုၤမ့ၢ်လၢပၢၤကီၢ်လဲၤတုၤဘျီဒီးမၤကွၢ်ဝဲဒၣ် အ body နီၢ် အနီၢ်ခိသ့ၣ်တဖၣ်ဒီးတၢ်ဘၣ်ဒိဘၣ်ထံးပူၤလီၢ်ပူၤကျဲတအိၣ်နီတမံၤဘၣ်. ဒီးသံကွၢ်သံဒိးဝဲဒၣ်ပှၤသံတဂၤအံၤ အပုၢ်ခွါမံၤဝဲဒၣ်လၢ Sai Win Tone နီၢ် ဒီးအဝဲတဲဝဲဒၣ်ဒ်အံၤ တဲဝဲသးကၠီတဂၤအံၤန့ၣ် နီၢ် အဝဲ ဟဲဃီၤလၢယိၤကီၢ်န့ၣ် အသီတအါဒံးဘၣ် တဲဝဲ နီၢ် ယိၤတဲဝဲဒၣ် เพิ่งมาจากบ้านเกิดที่ประเทศพม่า ยังหางานทำไม่ได้ နီၢ် ဟဲတုၤလၢယိၤကီၢ်ဒီး တဲဝဲဒၣ်ဃုတၢ်မၤတဘၣ်ဒံး ဒီးဝံၤဘျီန့ၣ်ဒီး တၢ်လီၢ်တၢ်ကျဲလၢကတၢ်နဃုတၢ်မၤတဘၣ်ဒံးဘၣ်ဒီး နလီၤအိၣ်လီၤဆိးဒုတအိၣ်ဒံးဘၣ်စဲဃဲၤ, အဃိသတးဒီးန့ၣ်ဒီး တခါထီၣ်က့ၤ တဲဝဲဒၣ် နီၢ် ပှၤလၢအသံအဝဲဒၣ် စီၤမီၣ်နိတဂၤအံၤဒီး မ့ၢ်ပှၤလၢထးခိၣ်ဝံၣ်ကဒီးက့ၤ တဲဝဲအီသံးဝံၣ်မး, အဃိသတးန့ၣ်ဒီး တဲဝဲလဲၤပတံထီၣ်တၢ်မၤတတီၤတီၤဒီးပှၤတဟံးအီၤ, လဲၤပတံထီၣ်တၢ်မၤတတီၤတီၤဒီးပှၤတဟံးအီၤ, အဃိန့ၣ်ဒီး ဟးဃုဝဲဒၣ်အလီၢ်ကျဲတၢ်အိၣ်တၢ်ဆိးလီၢ်တဘၣ်ဘၣ်ဒီး တၢ်ဟဲက့ၤဃ့အိၣ်ဝဲဒၣ်ဒီးသးန့ၣ် နီၢ် သးဝဲခီဒီးသးမၤတၢ်လၢဘၣ်ဖျံ နီၢ် ဒီးမၤတဘၣ်ဘၣ်တၢ်ဒီပုၢ်ဒီဝဲၢ်လီၤဒီး နီၢ် ပုၢ်တဂၤဝဲၢ်တဂၤဒီး ဝဲၢ်ဟဲက့ၤဃ့အိၣ်လၢ ပုၢ်အိၣ်ဒီး ဟဲက့ၤကကန့ၣ်မး ဝံၤဘျီန့ၣ်ဒီး တဲဝဲဒၣ်ဖဲ သးဝဲဒုးသးတၢ်မၤအိၣ်န့ၣ်မး နီၢ် ဖဲသးလဲၤမၤတၢ် အဆၢကတီၢ်န့ၣ်ဒီး သးဝဲန့ၣ်သးလဲၤမၤတၢ် နီၢ် လၢပှၤ ဆါ ပှၤတ့ဒၢးတ့လီၢ်တၢ်ပီးတၢ်လီသ့ၣ်တဖၣ်အလီၢ်တတီၤ ဒီးဖဲန့ၣ်ခါန့ၣ်ဒီး သးကၠီအိၣ်တ့ၢ်လၢသးလီၢ်န့ၣ် တဲဝဲဒၣ်သးက လဲၤဃုအီၣ်ချိၣ် နီၢ် သးကလဲၤဒဲးအီၣ်ဝဲဒၣ် ကစိယွဲၣ်ဒီး ကဟဲက့ၤမၤအီၣ်တၢ်အီၣ် လၢတဟါညါအံၤ နီၢ် ခီဖျိလၢကျိၣ်စ့တအိၣ်လၢကလဲၤဃုပှ့ၤအီၣ်တၢ်ဘၣ် တဲဝဲဒၣ်ဒ်န့ၣ် ဒီးတဲဝဲဒၣ်လၢသးကလဲၤဃုအီၣ်တၢ်ကန့ၣ်ဘျီဒီး အဝဲဒၣ် သးခီဒုးသးတဆိကမိၣ်တၢ်နီတမံၤဘၣ်မး တဲဝဲဒၣ်ဒ်န့ၣ်ဒီး လဲၤဃုဒီးလဲၤဃုကကန့ၣ်န့ၣ် ဘၣ်ဆၣ်သနာ်က့ နီၢ် တၢ်ကစီၣ်တဲဝဲဒၣ်လၢဒီး အတၢ်လဲၤဝဲဒၣ်ဒီးလီၤမၢ်ဝဲဒၣ်တတီၤဒိၣ်ဒိၣ်ညါက့ၤ နီၢ် တတီၤဒိၣ်ဒိၣ်ဘျီန့ၣ်ဒီး ပှၤဟဲကိးပှၤသူထီၣ်ဝဲဒၣ် လၢတၢ်လီၢ်ဖဲန့ၣ်န့ၣ်ဒီး တဲဝဲဒၣ်ပှၤလီၤအုးထံကျါဒီး သးကရီဟဲထီၣ်စံၣ်ကွၢ်ဒီး သးကွၢ်ဒီး တၢ်တဂၤန့ၣ်မ့ၢ်သးကၠီနၤဧၢ တဲဝဲ နီၢ် သးတဖိလီၤခွံလီၤဝဲဒၣ်လၢထံကျါန့ၣ် နီၢ် သးကရီထုးထီၣ်ဝဲဒၣ်ကဲၤဘျီဒီးဆီၣ်လီၤဝဲဒၣ် အသးန့ၣ် ဒ်သိးဒီးအဝဲကမူထီၣ်က့ၤအဂီၢ် နီၢ် ဖဲန့ၣ်ခါန့ၣ်ဒီး အဝဲ foundation လၢမၤစၢၤတၢ်န့ၣ် ဟဲမၤစၢၤစ့ၢ်ကီး ဘၣ်ဆၣ်သနာ်က့ဒီး မၤစၢၤက့ၤဝဲဒၣ်တချုးလၢၤဘၣ် တဲဝဲ ဒီးလၢခံဘျီန့ၣ်ဒီး သးကၠီန့ၣ် သံဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး လၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ်ပၢၤကီၢ်ပှၤဘၣ်မူဘၣ်ဒါ နီၢ် ဒိဃာ်ဝဲဒၣ်တၢ်ဂီၤ လၢတၢ်လီၢ်လၢအကဲထီၣ်သးသ့ၣ်တဖၣ် နီၢ် ဝံၤဘျီဒီး မၤနီၣ်မၤဃါဃာ်ဝဲဒၣ် ဝံၤဘျီန့ၣ် တဲဝဲဒၣ်ဆှၢဝဲဒၣ် မီၣ်နိတဂၤအံၤန့ၣ် အကၠိၣ်လၢ အဝဲဒၣ် ကိးဝဲ มูลนิธิ အခီၣ်နီၢ် โรงพยาบาลรามาธิบดีจักรีนฤบดินทร์สมุทรปราการ နီၢ် လၢတၢ်ဆါဟံၣ်လၢ สมุทรปราการ တဖျၢၣ် ဒ်သိးဒီးကဟးဃုဝဲဒၣ် အတၢ်သံအဂ့ၢ်အကျိၤလၢလီၤတံၢ်လီၤဆဲးန့ၣ်လီၤ. ဒီးဘၣ်တၢ်တယာ်ဝဲဒၣ်လၢ အတၢ်သံတဘျီညါအံၤန့ၣ်ဒီး ကမ့ၢ်လီၤအုးသံလၢထံ ဒီးကသးတပၢၢ်ဘၣ်အဃိန့ၣ် ဒုးသံဝဲဒၣ်အနီၢ်ကစၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ဂ့ၢ်တခါလၢလီၤသးကညီၤမ့ၢ်တဲလိၤလိၤ နီၢ် ပှၤကီၢ်ပယီၤဖိ တနီၤနီၤ နီၢ် တမ့ၢ်ထဲလၢအပိာ်ခွါဘၣ် အပိာ်မုၣ်တနီၤနီၤနာ်က့န့ၣ် အိၣ်လၢဒၢးန့ၣ် မ့ၢ်ပှၤလၢ လီၤတံၢ်လီၤဆဲးဂ့ၤမး နီၢ် အဲၣ်တၢ်ဘူၣ်အဲၣ်တၢ်ဘါ လဲၤလၢဖၠါမုၢ် လဲၤလၢတြီၤကဲ နီၢ် တၢ်အၢတၢ်သီတၢ်မဒုမတၤတမၤနီတမံၤဘၣ် ဟဲတုၤလၢယိၤကီၢ်ဘျီန့ၣ် ကဲထီၣ်က့ၤလၢအဂၤတဂၤဒီးအိၣ်က့ၤ နီၢ် တနီၤနီၤန့ၣ်ဒီး အဟးထီၣ်လၢဟံၣ်လၢဃီဒီး ဟဲတုၤလၢယိၤကီၢ်ဒီး ခီဖျိလၢခုဖံးခုမၤ နီၢ် မၤတၢ်လီၤတံၢ်လီၤဆဲးဒီး ကဲဒိၣ်ကဲထီဘၣ်ဒီးအိၣ်က့ၤ တနီၤနီၤန့ၣ်ဒီးမၤသးဒ်အိၣ်က့ၤ ဟဲဒီးလဲၤ တၢ်ဖံးတၢ်မၤတန့ၢ်ဒံးဘၣ် သံဒီးအိၣ် တနီၤပှၤလံၣ်အီၣ် တနီၤပှၤဆါအီၣ် တနီၤပှၤမၤတရီတပါအီၣ် အိၣ်ကလုာ်ကလုာ်လီၤ. အဃိသတးဒီးအံၤတဂၤအံၤဒီး အတၢ်ကွဲးကမၣ်န့ၢ်အီၤ လၢအဝဲဒၣ် တန့ၢ်ဘၣ်တၢ်မၤဒံးဘၣ်ဒီး လီၤအုၣ်သံကွံာ်ဝဲဒၣ်လၢထံကျါ ခီဖျိလၢကျိၣ်စ့တအိၣ်ဘၣ် လၢကပှ့ၤအီၣ်တၢ်ပှ့ၤအီတၢ်အဂီၢ် လဲၤဃုအီၣ်ကျိၣ် လဲၤဃုအီၣ်တၢ်ဒီးဒီးဂ့ၤဂ့ၤ လၢခံဘျီဒီးတန့ၢ်တၢ်နီတမံၤလၢၤ သံန့ၢ်ကွံာ်ဝဲဒၣ်အကစၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါ လၢဒုးသ့ၣ်ညါ တံၤသကိးပှၤကွၢ်တၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.